ဂီၤလၢအဂ့ၤ ဟါလၢအဂ့ၤ ကညီဖိလၢထံကျိကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲ မ့ၢ်သုးခိၣ်သးမညီဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. အခဲအံၤန့ၣ် သုးခိၣ်သးမညီဖိ ဒိးန့ၢ်ဘၣ်တၢ်ကစီၣ်တခါလၢဒၣ်ကျဲတဘိလၢဒၣ်စးထီၣ်လၢဒၣ်ဖီၣ်တီၢ်တုၤလၢထူလၢၢ်ဃီၣ်ထံး ကျဲတဘိန့ၣ် တၢ်တမၤအီၤမုၢ်မုၢ်နီၢ်နီၢ်ဘၣ်ဒီး မုၢ်မဆါတနံၤညါအံၤန့ၣ် ပှၤဟးဒီးပှၤလဲၤဒၣ်က့ၤဒၣ် တဆံးဒီးပှၤလၢအကိးကူဝဲဒၣ်တဖၣ်န့ၣ် အကါလီၤတကျၢၢ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သံတၢ်ပှၢ်တအိၣ်ဘၣ် တၢ်ဘၣ်ဒိဘၣ်ထံးဒုးအိၣ်ဒၣ်တဂၤလီၤ အတံကၢ်ဂၤ အဃိန့ၣ်ဒီး ထံဖိကီၢ်ဖိဟီတခီန့ၣ် ပာ်ဖျါထီၣ်ဝဲလၢမုၢ်န့ၢ်သးလီလၢ ကျဲတဘိအံၤန့ၣ် တၢ်ကဘီဂ့ၤဘီဘၣ်ဘၣ်က့ၤအီၤ ဒ်သိးဒီး တၢ်လဲၤတၢ်က့ၤတုၤဒၣ်ဒီးတၢ်ကီတၢ်ခဲတဂ့ၤန့ၣ် ထံဖိကီၢ်ဖိတခီမုၢ်န့ၢ်သးလီလၢဒၣ် ပဒိၣ်တဖၣ် ကမၤဂ့ၤမၤဘၣ်က့ၤကျဲဝဲအံၤန့ၣ်လီၤ. ယတၢ်ဆိကမိၣ်တခီန့ၣ် ကျဲတဘိအံၤန့ၣ် ကလဲၤသ့အထဲဒၣ် တၢ်ယီၤခါလီၤ မ့မ့ၢ်တၢ်စူၤခါဒုးလဲၤတသ့ဘၣ်. အဃိန့ၣ်ဒီး ထံဖိကီၢ်ဖိန့ၣ် တဲဝဲဒ်အံၤ, တၢ်စူးတၢ်ပျၢ်ဘၣ်ဃးလၢသဲးတဃီတ့ၢ် တရ့ၣ်ပနွဲၣ်သ့ၣ်အါတ့ၢ်လံအဃိန့ၣ်ဒီး ပမုၢ်န့ၢ်သးလီလၢဒၣ်ကျဲတဘိအံၤကဂ့ၤထီၣ်ဘၣ် ဂ့ၤဂ့ၤဘၣ်ဘၣ်န့ၣ်လီၤ. ဒ်သိးဒီးသုတၢ်လဲၤတၢ်က့ၤတအိၣ်ဒီးတၢ်ကီတၢ်ခဲတဂ့ၤန့ၣ် ထံဖိကီၢ်ဖိတဖၣ် မုၢ်န့ၢ်သးလီဝဲဒ်န့ၣ်လီၤ. လၢတၢ်ကစီၣ်တဘျီအံၤန့ၣ် လၢသုးခိၣ်သးမညီဖိဘၣ်ဘၣ်သ့ၣ်ညါလၢတၢ်ကစီၣ်တဘျီအံၤန့ၣ် ထံဖိကီၢ်ဖိမ့ၢ်ကမျၢၢ်မ့ၢ်ဂ့ၤ လၢအနၢ်ဟူဘၣ်မ့ၢ်ဂ့ၤဒီးအထံၣ်ဘၣ်ဝဲတဖၣ်န့ၣ် ကပဲာ်ဖးနီၤဖးအါထီၣ်က့ၤဝဲဒၣ်န့ၣ်လီၤ. ဒီးတဘျီဃီသုးခိၣ်သးမညီဖိကပျဲလၢဒီး video file ဖိတစဲး အဃိန့ၣ်ဒီး ထံဖိကီၢ်ဖိကမျၢၢ်မ့ၢ်ဂ့ၤန့ၣ် မ်သုကအိၣ်ဒီးတၢ်ဆိကမိၣ်ဆိကမးလၢကျဲတဘိအံၤန့ၣ် ကဂ့ၤထီၣ်က့ၤဆူညါအဂီၢ်န့ၣ် ပကဘၣ်မၤအီၤဒ်လဲၣ် ပကဘၣ်ကူၣ်အီၤဒ်လဲၣ်န့ၣ် အိၣ်ထီၣ်လၢဒၣ်ထံဖိကီၢ်ဖိတဖၣ် အတၢ်ပဲာ်ဖးနီၤဖးအဖီခိၣ်န့ၣ်လီၤ. မ့ၢ်တၢ်ဘျုးဖးဒိၣ်ဒီး ယွၤကအိၣ်ဒီးသုထီဘိန့ၣ် မ့ၢ်သုးခိၣ်သးမညီဖိ အတၢ်ဆိၣ်ဂ့ၤဆိၣ်ဝါ ဒီးအိၣ်ဆူၣ်အိၣ်ချ့ထီဘိန့ၣ်တက့ၢ်.